လၢနတၢ်အိၣ်မူပူၤ, မ့ၢ်နတူၢ်ဘၣ်ဒ်နတၢ်အိၣ်မူအခီပညီတအိၣ်လၢၤဘၣ်ဧါ. လၢနတၢ်အိၣ်မူပူၤ, မ့ၢ်နတူၢ်ဘၣ်ဒ်နတၢ်မုၢ်လၢ်လၢာ်ကွံာ်လံဧါ. ကျဲလၢနဃုထၢဒီးအိၣ်မူတ့ၢ်အဃိ, ပှၤအါဂၤဒုၣ်ဒွဲၣ်စံးအၢစံးသီနၤ, ဒီးလဲၤကပၤကွံာ်လံနၤဧါ. မ့ၢ်နသးဆၢန့ၢ်ဘၣ် တၢ်မ့ၢ်တၢ်တီဒီးတၢ်အိၣ်မူလၢအအိၣ်ဒီးအခီပညီအမ့ၢ်တီန့ၣ်ဧါ. တနံၤအံၤယွၤအကလုၢ်ကထါကမ့ၢ်တၢ်ဆိၣ်ဂ့ၤဒီးတၢ်ပူၤဖျဲးလၢနဂီၢ်န့ၣ်လီၤ. လၢလံာ်ယိၤဟၣ်အဆၢဒိၣ် 4 ပူၤန့ၣ် ပကထံၣ်ဘၣ်ဝဲဒၣ်, တဘျီကစၢ်ယ့ၣ်ၡူးခရံာ်ဟးထီၣ်လၢကီၢ်ယူဒၤ, ဒီးလဲၤဝဲဆူကၤလံၤလါ, ဒီးဘၣ်လဲၤခီဂာ်ဝဲဒၣ်ကီၢ်ၡၤမရံန့ၣ်လီၤ. ဒီးဖဲန့ၣ်န့ၣ် ဝ့ၢ်တဖျၢၣ်လၢကိးဝဲအမံၤလၢ စံဃၣ်, ဒီးဖဲအဘၢၣ်ကဝီၤန့ၣ် အိၣ်ဒီးစီၤယၤကိာ်အထံပူၤတပူၤန့ၣ်လီၤ. ကစၢ်ယ့ၣ်ၡူးခရံာ်လဲၤဆ့ၣ်နီၤဝဲဖဲထံပူၤန့ၣ်အဃၢၤ, ဒီးအပျဲၢ်အဘီၣ်တဖၣ် လဲၤပှ့ၤတၢ်အီၣ်လၢဝ့ၢ်ပူၤန့ၣ်လီၤ. ဒီးဖဲအဆၢကတီၢ်ဘၣ် 6 နၣ်ရံၣ်ဃၣ်ဃၣ်န့ၣ်, ပှၤၡၤမရံမုၣ်တဂၤဟဲဒၢးထံန့ၣ်လီၤ. ပိာ်မုၣ်တဂၤအံၤအတၢ်အိၣ်မူတမ့ၢ်လၢအဂ့ၤအဝါဘၣ်, အဝၤအိၣ်တ့ၢ်ဝဲဒၣ်ယဲၢ်ဆီလံ, ဒီးခဲကနံၣ်အံၤ ပှၤလၢအအိၣ်ဒီးအီၤတဂၤဒၣ်လဲာ်န့ၣ် တမ့ၢ်အဝၤဘၣ်. ပစံးသ့လၢပိာ်မုၣ်အံၤမ့ၢ်ပှၤအဲၣ်ဘၢတၢ်, မ့တမ့ၢ်ပိာ်မုၣ်ဟးဂီၤတဂၤန့ၣ်လီၤ. ဆိကမိၣ်ကွၢ်, ပိာ်မုၣ်အံၤအတၢ်အိၣ်မူဟးဂီၤဝဲထဲလဲၣ်. ပှၤကကွၢ်ထံၣ်ဆံးအီၤထဲလဲၣ်. ပှၤတအဲၣ်ဒိးရ့လိာ်သးဒီးအီၤဘၣ်. အတၢ်အိၣ်မူသကဲးပဝးတဂ့ၤဘၣ်. ပှၤလၢသ့ၣ်ညါအဂ့ၢ်အကျိၤတဖၣ်န့ၣ် ကစံးလၢအမ့ၢ်ပှၤဟးဂီၤဖိန့ၣ်လီၤ. ဒ်န့ၣ်အသိး, အတၢ်အိၣ်မူဒၣ်ဝဲန့ၣ် ကဆိကမိၣ်လီၤက့ၤအသး, ယတၢ်အိၣ်မူအံၤ ယကဘၣ်မၤဒ်လဲၣ်. ယကဃုထံၣ်န့ၢ်တၢ်သးမံ, တၢ်သးခု, တၢ်ပူၤဖျဲးဖဲလဲၣ်. မ့မ့ၢ်ယတၢ်အိၣ်မူတၢ်လဲၤကျဲအံၤ ယကအိၣ်မူလၢတၢ်ဒဲးဘးအပူၤဒီး ယကသံန့ၣ်လီၤ. ဘၣ်သ့ၣ်သ့ၣ်ကဆိကမိၣ်လီၤသးဒ်န့ၣ်ဒီး, အတၢ်အိၣ်မူအတၢ်တိာ်န့ၣ် ကမ့ၢ်ဝဲဒၣ်လၢတၢ်ဟးဂီၤအပူၤလီၤထူလီၤယိာ်န့ၣ်လီၤ. ၡၤမရံမုၣ်တဂၤအံၤတၢ်အိၣ်မူလၢနီၢ်ခိဒီးနီၢ်သးလၢသးသမူသၢမံၤလဲၣ်န့ၣ်, တၢ်လၢကမၤသူၣ်မံသးမံအီၤ, ဒီးဟ့ၣ်အီၤတၢ်အိၣ်မူအခီပညီအမ့ၢ်တီန့ၣ် တအိၣ်လၢၤဘၣ်. ဘၣ်ဆၣ်သနာ်က့ဒီး ယွၤအကလုၢ်ကထါစံးဝဲဒၣ် လၢလူၤကၣ်အဆၢဒိၣ် 19 အဆၢဖိ 10 န့ၣ်, ကစၢ်ယ့ၣ်ၡူးခရံာ်စံးဝဲ, အဂ့ၢ်ဒ်အံၤ, ပှၤကညီဖိခွါအံၤ ဟ့ၣ်လီၤဝဲဒ်သိးပကဃုန့ၢ်ဒီးအုၣ်က့ၤခီၣ်က့ၤပှၤလၢအဟါမၢ်တဖၣ်လီၤ. မၤသးဒ်န့ၣ်ဒီး ၡၤမရံမုၣ်တဂၤအံၤမ့ၢ်ပှၤလၢအဟါမၢ်တဂၤ, ပှၤတၢ်ဒဲးဘးဖိတဂၤန့ၣ်လီၤ. ကစၢ်ယ့ၣ်ၡူးခရံာ်ဟ့ၣ်လီၤတၢ်ခွဲးတၢ်ယာ်လၢၡၤမရံမုၣ်တဂၤအံၤ ကထံၣ်လိာ်သးဒီးအီၤ, ဒီးကနၢ်ဟူဘၣ်ဝဲတၢ်အုၣ်က့ၤခီၣ်က့ၤကစၢ်တဂၤအံၤ အတၢ်သးခုကစီၣ်အဂ့ၢ်န့ၣ်လီၤ. ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ ပာ်ဖျါထီၣ်အသးလၢ အမ့ၢ်ပှၤလၢအဟ့ၣ်ထံမူလၢနီၢ်ခိ ဒီးနီၢ်သးတၢ်အုၣ်က့ၤခီၣ်က့ၤ ဒီးတၢ်မူထူယိာ်န့ၣ်လီၤ. မ့ၢ်အဂ့ၢ်ဒ်လဲၣ်, ပိာ်မုၣ်တဂၤအံၤ ဟဲလၢထံပူၤန့ၣ် လၢမနုၤအဂီၢ်လဲၣ်, ကဟဲဒၢးထံလၢနီၢ်ခိတၢ်လိၣ်ဘၣ်အဂီၢ်န့ၣ်လီၤ. မ့မ့ၢ်ထံၣ်လိာ်သးဒီးကစၢ်ယ့ၣ်ၡူးခရံာ်ဒီး ကစၢ်ယ့ၣ်ၡူးခရံာ်ဒုးနဲၣ်အီၤထံမူလၢအတၢ်အိၣ်မူကထံၣ်ဘၣ်က့ၤဝဲဒၣ်တၢ်မ့ၢ်တၢ်တီ တၢ်ပူၤဖျဲးအလီၢ်, ဒီးကသ့ၣ်ညါဘၣ်တၢ်မူကစၢ် တၢ်အုၣ်က့ၤခီၣ်က့ၤကစၢ်ယ့ၣ်ၡူးခရံာ်အဂ့ၢ်န့ၣ်လီၤ. လၢယိၤဟၣ်အဆၢဒိၣ် 4 အဆၢဖိ 10 န့ၣ်, ယ့ၣ်ၡူးကတိၤဆၢတၢ်ဒီးစံးဘၣ်အီၤ, နမ့ၢ်သ့ၣ်ညါယွၤအတၢ်ဟ့ၣ်, ဒီးပှၤလၢအစံးဘၣ်နၤ, ဟ့ၣ်အီယၤလၢထံတက့ၢ်တဂၤန့ၣ်ဒီး, နကဃ့တ့ၢ်တၢ်လၢအီၤဒီး ကဟ့ၣ်တ့ၢ်နၤလၢထံမူလီၤ. ဖဲန့ၣ်ဒီးပိာ်မုၣ်တဂၤအံၤစ့ၢ်ကီး သ့ၣ်ညါနၢ်ပၢၢ်ဝဲလၢ ပှၤလၢအစံးကတိၤတၢ်ဒီးအီၤတဂၤယ့ၣ်ၡူးန့ၣ် အမ့ၢ်မ့ၣ်ၡံအၤ ပစံးလၢခရံာ်ကစၢ်န့ၣ်လီၤ. ဖဲန့ၣ်ဒီးပိာ်မုၣ်အံၤ ပာ်တ့ၢ်ကွံာ်အသပၢၤထံဒီးက့ၤဒီးစံၣ်တဲၤတဲဘၣ်ဝဲဒၣ် ပှၤဝ့ၢ်ဖိတဖၣ်လၢ တၢ်အုၣ်က့ၤခီၣ်က့ၤကစၢ်တဂၤအဂ့ၢ်, ကစၢ်ယ့ၣ်ၡူးခရံာ်အဂ့ၢ်န့ၣ်လီၤ. ပှၤအါဂၤထံၣ်ဘၣ် နၢ်ဟူဘၣ်ဒီးစူးက့ၤနာ်က့ၤ ကစၢ်ယ့ၣ်ၡူးခရံာ်န့ၣ်လီၤ. ပိာ်မုၣ်တဂၤအံၤအတၢ်တိာ်န့ၣ် လၢကဟဲဒၢးထံလၢနီၢ်ခိအဂီၢ်လီၤ. ဘၣ်ဆၣ်ဒီးထံၣ်ဘၣ်ဝဲဒၣ်နီၢ်သး ဒီးတကးဒံးဘၣ်လၢနီၢ်ခိန့ၣ် ထံၣ်ဘၣ်က့ၤဝဲဒၣ် တၢ်ပူၤဖျဲးအလီၢ် တၢ်သူၣ်မံသးမံအဂီၢ် လၢကစၢ်ယ့ၣ်ၡူးခရံာ်အမ့ၢ်ဝဲဒၣ် ထံမူကစၢ်အဂ့ၢ်န့ၣ်လီၤ. ၡၤမရံမုၣ်တဂၤအံၤ ဒိးန့ၢ်ဘၣ်က့ၤထံမူလၢအမ့ၢ်ကစၢ်ယ့ၣ်ၡူးခရံာ်ဒီး အတၢ်အိၣ်မူဆီတလဲကွံာ်ဝဲ, ဒီးကဲထီၣ်တၢ်အုၣ်သးလၢပှၤအါဂၤအဂီၢ်, ဒီးစံၣ်တဲၤတဲလီၤဘၣ်က့ၤစ့ၢ်ကီး ခရံာ်အတၢ်သးခုကစီၣ်လၢပှၤအိၣ်လၢၡၤမရံဝ့ၢ်ပူၤသ့ၣ်တဖၣ်န့ၣ်လီၤ. မၤသးဒ်န့ၣ်ဒီး ပဝဲနၤယၤ ပအိၣ်မူလၢဟီၣ်ခိၣ်အံၤ ပနီၢ်ခိကမူအဂီၢ်န့ၣ် ပလိၣ်ဘၣ်တၢ်အီၣ်တၢ်အီအသိးန့ၣ်, ပနီၢ်သးကမူလီၤထူလီၤယိာ်အဂီၢ်န့ၣ် ပလိၣ်ဘၣ်ထံမူလၢအမ့ၢ်ကစၢ်ယ့ၣ်ၡူးခရံာ်န့ၣ်လီၤ. ပတၢ်အိၣ်မူမုၢ်နံၤမုၢ်သီ တၢ်လဲၤခီဖျိတဖၣ်အပူၤ တၢ်ဆီၣ်သနံး, တၢ်ကီတၢ်ခဲ, တၢ်လီၤဘှံး, တၢ်ကိၢ်တၢ်ဂီၤ, တၢ်ဘၣ်ယိၣ်ဘၣ်ဘီ ဒီးတၢ်သးဟးဂီၤအကလုာ်အါမျိုးကအိၣ်ဝဲဒၣ်န့ၣ်လီၤ. ဘၣ်ဆၣ်နာ်က့ဒီး ထံမူလၢအမ့ၢ်ကစၢ်ယ့ၣ်ၡူးခရံာ်အံၤ အိၣ်ဒီးပှၤထီဘိ ဒီးအဟ့ၣ်ပှၤ တၢ်သးဆၢန့ၢ်ဝဲဒၣ်တၢ်အိၣ်မူအခီပညီအမ့ၢ်တီလၢ ကစၢ်ယ့ၣ်ၡူးခရံာ်အပူၤန့ၣ်လီၤ. ပမ့ၢ်ပှၤဟါမၢ်ဖိ, ပှၤတၢ်ဒဲးဘးဖိ, ပလိၣ်ဘၣ်တၢ်အုၣ်က့ၤခီၣ်က့ၤကစၢ်န့ၣ်လီၤ. ကစၢ်ယ့ၣ်ၡူးခရံာ်ဟ့ၣ်ပဝဲနၤယၤ ပှၤဟီၣ်ခိၣ်ဖိကိးဂၤလၢ ထံမူလၢအမ့ၢ်တၢ်အုၣ်က့ၤခီၣ်က့ၤ ဒီးတၢ်မူထူယိာ်န့ၣ်လီၤ. ထဲလၢပကဟဲက့ၤဆူအအိၣ်လၢတၢ်ပီၣ်ယၢ်လီၤက့ၤပသး, ပကတူၢ်လိာ်ကစၢ်, ပကနာ်အီၤ, ဒီးဟ့ၣ်လီၤအးလီၤပတၢ်အိၣ်မူလၢအစုပူၤန့ၣ်လီၤ. အဃိသတးဒီး ပတၢ်အိၣ်မူ မ့ၢ်ပတူၢ်ဘၣ်ဒီးတၢ်အိၣ်မူအခီပညီလၢာ်ကွံာ်လံဧါ, ပတၢ်အိၣ်မူတၢ်မုၢ်လၢ်လၢာ်ကွံာ်လံဧါ, ပတၢ်အိၣ်မူကျဲလၢပဃုထၢသ့ၣ်တဖၣ်အဃိသတးဒီး ပလဲၤတ့ၢ်လံတၢ်ဒဲးဘးအကျဲသ့ၣ်တဖၣ်အဃိသတးဒီး ပှၤအါဂၤစံးအၢစံးသီပှၤ လဲၤကပၤကွံာ်ပှၤလံဧါ. ပှၤလၢတလဲၤကပၤကွံာ်ပှၤအိၣ်ဝဲဒၣ်န့ၣ်လီၤ. အံၤမ့ၢ်ဝဲဒၣ် ထံမူကစၢ်လၢအမ့ၢ်ကစၢ်ယ့ၣ်ၡူးခရံာ်န့ၣ်လီၤ. ပသးအံၤကကိၢ်ဂီၤဝဲဒၣ်, ပသးအံၤကဟးဂီၤဝဲဒၣ်, ဘၣ်ဆၣ်နာ်က့ဒီး ထံမူလၢကစၢ်ယ့ၣ်ၡူးခရံာ်ဝဲအံၤ ပမ့ၢ်တူၢ်လိာ်အတၢ်အုၣ်က့ၤခီၣ်က့ၤ, ပမ့ၢ်နာ်အီၤဒ်မ့ၢ်ဝဲဒၣ်တၢ်အုၣ်က့ၤခီၣ်က့ၤကစၢ်ဒီး ပကဒိးန့ၢ်ဘၣ် ထံမူအတၢ်မၤမုာ်မၤခုၣ်ပသး, ဒီးပကဒိးန့ၢ်ဘၣ်တၢ်အိၣ်မူအခီပညီလၢကစၢ်ယ့ၣ်ၡူးခရံာ်ပူၤန့ၣ်လီၤ. လၢခံကတၢၢ်န့ၣ်ဒီး ကစၢ်ယ့ၣ်ၡူးခရံာ်စံးဝဲ, မ့မ့ၢ်ဖဲဒၣ်ပှၤလၢအီထံလၢအကဟ့ၣ်အီတဂၤဂၤန့ၣ် တၢ်တသူလၢၤဘၣ်အသးလၢထံနီတခီဘၣ်. မ့မ့ၢ်ထံလၢယဟ့ၣ်အီၤန့ၣ် ကကဲထီၣ်လၢထံထီၣ်ပှဲၤလၢအပူၤ, ဒီးကထီၣ်ဘၣ်ဆူတၢ်မူလီၤထူလီၤယိာ်လီၤ. မၤသးဒ်န့ၣ်ဒီး ထံမူလၢကစၢ်ယ့ၣ်ၡူးခရံာ်ဟ့ၣ်ပှၤန့ၣ် မ့ၢ်ထံလၢအကမၤမုာ်မၤခုၣ်ပသး အကဟ့ၣ်ပှၤတၢ်အိၣ်မူအခီပညီအမ့ၢ်အတီ, ဒီးတကးဒံးဘၣ် ပကကဲထီၣ်ထံထီၣ်ပှဲၤ, ဒီးတၢ်ဆိၣ်ဂ့ၤသ့ၣ်တဖၣ်န့ၣ် ပကယွၤလီၤဆူပှၤဒီးဘၣ်ထွဲဒီးပှၤသ့ၣ်တဖၣ်အအိၣ်န့ၣ်လီၤ. ထံလၢပအီအံၤ ကကဲထီၣ်တၢ်မူလီၤထူလီၤယိာ်လၢပဂီၢ်န့ၣ်လီၤ. ဒီပုၢ်ဝဲၢ်ခဲလၢာ်သ့ၣ်သုဧၢ, ပတၢ်အိၣ်မူတၢ်ကီတၢ်ခဲတၢ်ဘၣ်ယိၣ် အိၣ်ထဲလဲၣ်ဘၣ်ဆၣ်သနာ်က့ဒီး, မ်ပကလဲၤတၢ်ဒီးထံမူလၢအမ့ၢ်ကစၢ်ယ့ၣ်ၡူးခရံာ်န့ၣ်တက့ၢ်. မ်ယွၤဆိၣ်ဂ့ၤဘၣ်ကလုၢ်ကထါ ဒီးဆိၣ်ဂ့ၤဘၣ်ပှၤဒိကနၣ်တၢ်ဖိကိးဂၤန့ၣ်တက့ၢ်. ယဆၢဂ့ၤသုလၢကစၢ်ယ့ၣ်ၡူးခရံာ်အမံၤန့ၣ်လီၤ. အၤမ့ၣ်.